သးခုဒီးစံးဘျုးက့ၤ ယွၤအဘျုးလၢအပာ်မူဒံးပှၤ, ဒီးတၢ်အိၣ်ဖှိၣ်ခိၣ်နၢ် လၢအကျဲၤန့ၢ်ဒံးပှၤတၢ်ခွဲးတၢ်ယာ်, ဒီးပှၤလၢသ့ၣ်နီၣ်ပှၤလၢတၢ်ထုကဖၣ်, ပှၤလၢအသ့ၣ်နီၣ်ပှၤလၢတၢ်မၤဘူၣ်မၤတီၢ်, ဒီးပှၤလၢအမၤဘူၣ်မၤတီၢ်တၢ်လၢတၢ်အိၣ်ဖှိၣ်, ဒ်သိးပမၤသကိးတၢ်လၢ စဲးဖီကဟၣ်တၢ်လိၣ်သ့ၣ်တဖၣ်, မ်ကယွၤအတၢ်ဆိၣ်ဂ့ၤဆိၣ်ဝါထူးထီၣ် ကလီၤဘၣ်လၢသုလိၤကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤသုအဆိလၢမုၢ်ဂီၤ, ဒီးယွၤပှၤဂီၢ်မုၢ်လၢအအိၣ်သကိးဒီးပှၤကိးဂၤဒဲးစ့ၢ်ကီး, မ်ယွၤအတၢ်ဆိၣ်ဂ့ၤကလဲၤတၢ်ဒီးသုန့ၣ်တက့ၢ်. တနံၤညါအံၤ ပလိၣ်ဘၣ်ကစၢ်ယွၤ, မ့တမ့ၢ်လၢကစၢ်ယွၤဒီးပမၤတၢ်မနုၤမးတသ့လၢၤဘၣ်. ကစၢ်ယွၤ နဲၣ်ဖျါထီၣ်ဝဲဒၣ်အစိကမီၤသ့ၣ်တဖၣ် တကဆၢကတီၢ်ဘၣ်တဆၢကတီၢ်, တၢ်ဃံးတၢ်စ့ၤ, တၢ်ကီတၢ်ခဲသ့ၣ်တဖၣ်န့ၣ်, ဘၣ်မနုၤအဃိလဲၣ်န့ၣ်, တၢ်သ့ၣ်တဖၣ်အံၤမ့ၢ်တအိၣ်န့ၣ် ပအဲၣ်ဒိးလဲၤတၢ်တၢ်လၢပတၢ်ကူၣ်, ပအဲၣ်ဒိးလဲၤတၢ်တၢ်လၢပကျဲလီၤ. ဘၣ်ဆၣ်သနာ်က့န့ၣ် လၢအပူၤကွံာ်အနံၣ် လၢတချုးလၢပကဲထီၣ်ဒံးဘၣ်အခါဒၣ်လဲာ်, လံာ်ကတိၤဒိ ဆၢဒိၣ် 16 ဆၢဖိ 9 အိၣ်ဘၣ်စၢၤဝဲလံ. ခီဖျိလၢစီၤပၤစီၤၡလိၤမိၣ်, ခီဖျိလၢကစၢ်ယွၤကတိၤတၢ်ဒီးအီၤ, ဒီးအဝဲတဲတ့ၢ်ဝဲဒၣ် တၢ်လၢပှၤကညီန့ၣ် အသးကူၣ်ဝဲအကျဲ, ဘၣ်ဆၣ်ယွၤဆှၢအထွဲတၢ်လီၤ. ပတသ့ၣ်ညါဘၣ်. ပတသ့ၣ်ညါလီၤပသးလၢကစၢ်ယွၤမိၢ်ပှၤဘၣ်. ပတသ့ၣ်ညါလီၤပသးလၢကစၢ်ယွၤကိးက့ၤပှၤလၢပဂီၢ်ထံးဘၣ်. ပမ့ၢ်တဆိကမိၣ်, ပမ့ၢ်တဆိကမိၣ် ပတၢ်အိၣ်မူလီၤတံၢ်လီၤဆဲးန့ၣ်, ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်န့ၣ် ပဆိကမိၣ်ဒၣ်လၢ မ့ၢ်ကစၢ်ယွၤတအိၣ်ဒီးပှၤ, မ့ၢ်ကစၢ်ယွၤတသ့ၣ်ညါပှၤ, မ့ၢ်ကစၢ်ယွၤတထံၣ်ဧါ, မ့ၢ်ကစၢ်ယွၤမ့ၢ်အအိၣ်ဖဲလဲၣ်. ဘၣ်ဆၣ်သနာ်က့ဒီပုၢ်ဝဲၢ်, လံာ်စီဆှံတဆၢအံၤဒုးနၢ်ပၢၢ်ပှၤလၢ တၢ်သ့ၣ်တဖၣ်အံၤ, တၢ်ကစၢ်ယွၤဆှၢလီၤတၢ်သးခုကစီၣ်အသရၣ်သ့ၣ်တဖၣ် ဒ်သိးပကပီၢ်ယၢ်လီၤက့ၤပသးအီၤ ဟီသရၣ်တၢ်ခဲအံၤခဲအံၤဘၣ်ဆၣ် နတပီၢ်ယၢ်လီၤက့ၤနသးန့ၣ်, နအဲၣ်ဒိးလဲၤတၢ်ဒ်နကျဲန့ၣ် အဃိန့ၣ်ကစၢ်ယွၤကဘၣ်မၤတၢ်လီၤ, တမၤတၢ်တသ့လၢၤဘၣ်. တနံၤညါအံၤ မ့ၢ်ဝဲဒၣ် ပခီၣ်ထွဲသ့ၣ်တဖၣ်အံၤ ကစၢ်ယွၤထွဲက့ၤပှၤဒ်သိးပကဲက့ၤအီၤဆူအအိၣ်လီၤမ့ၢ်နီၤ. အဃိတနံၤညါအံၤ ပကဆိကမိၣ်သကိးတၢ်ဂ့ၢ်ဖိလၢ လၢပသးသမူလၢပတၢ်အိၣ်မူအပူၤန့ၣ် မ့ၢ်တၢ်မနုၤနဲၣ်ပှၤကျဲလဲၣ်နီၤ. ပလဲၤတၢ်လၢတၢ်မနုၤအဖီလာ်လဲၣ်, မ့ၢ်တၢ်မနုၤနဲၣ်ပှၤကျဲလဲၣ်နီၤ. ဝဲတဂၤလၢ်လၢ် ပနၢ်ပၢၢ်သ့လၢတၢ်နဲၣ်ပှၤကျဲန့ၣ်အိၣ်လီၤ. ဘၣ်ဆၣ်လီၤဆီဒၣ်တနံၤညါအံၤ ပအဲၣ်ဒိး ဒုးသ့ၣ်နီၣ်လီၤက့ၤကဒီးပသးသကိးဒၣ်လၢ ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်အဂီၢ်လီၤ. သးသမူလၢအမ့ၢ်ဝဲဒၣ် ပှၤလၢ သးသမူလၢအမ့ၢ်ဝဲဒၣ်ခရံာ်ဖိအသးသမူသ့ၣ်တဖၣ်အဂီၢ်လီၤ. အဂ့ၢ်ဒ်အံၤ, သးသမူအိၣ်ဝဲဒၣ်ခံကလုာ်, တၢတကလုာ်ဒ်န့ၣ် မ့ၢ်ဝဲဒၣ်ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. မ့မ့ၢ်အဝဲသ့ၣ်အတၢ်အိၣ်မူန့ၣ် စးထီၣ်လၢအအိၣ်ဖျဲၣ်လၢအမိၢ်, ဒီးတုၤလီၤလၢအသံ, မ့ၢ်ဝံၤဒီးကဘၣ်လဲၤဆူတၢ်ဟးဂီၤအကျဲဒ် မုၣ်ကီၤလံၢ်ဒီးအခ့အပှၤလၢကစၢ်ယွၤကတဲာ်ကတီၤဃာ်လၢလရာ်လီၤ. အဝဲန့ၣ်မ့ၢ်ဝဲဒၣ် သးသမူတခါလၢ မ့ၢ်ဘၣ်ဘျုးဘၣ်ဆိၣ်ဂ့ၤလၢဟီၣ်ခိၣ် ထဲလဲၣ်ထဲလဲၣ်ဘၣ်ဆၣ် လၢခံကတုၤဆူတၢ်ဟးဂီၤလီၤ. တနံၤညါအံၤ ပတအဲၣ်ဒိးတဲသးသမူဝဲန့ၣ်အဂ့ၢ်လၢၤဘၣ်. အဂ့ၢ်ဒ်အံၤ, ပဟ့ၣ်ပလီၢ်အဘျီတဖၣ်အဘျီ ဒီးတကးလၢၤစ့ၢ်ကီးဘၣ်လီၤ. မ့ၢ်တအဲၣ်ဒိးစူၢ်က့ၤနာ်က့ၤဝဲဒီးပမၤတဘၣ်လၢၤဘၣ်. ဘၣ်ဆၣ်သနာ်က့ဒီး ဒ်ကစၢ်ယွၤပာ်မူပှၤလၢပကဘၣ်တဲတၢ်ဂ့ၢ်ဝဲန့ၣ်အဃိဒီးပကဘၣ်တဲလီၤ. ဘၣ်ဆၣ်ပှၤတနီၤနီၤလၢ ပတဲဝံၤတဲက့ၤဘၣ်ဆၣ် တဆီတလဲသးဒီး ပတအဲၣ်ဒိးမၤလၢာ်တၢ်ဆၢကတီၢ်ဒီးအဝဲသ့ၣ်လၢၤဘၣ်. ကစၢ်ယွၤခိးဒံးဝဲဒၣ် ပှၤအိၣ်ဒံးဝဲဒၣ်တနီၤလၢတနၢ်ဟူဒံးတၢ်အမ့ၢ်အတီဘၣ်အဃိဒီး ပကဘၣ်မၤဒံးတၢ်လၢပှၤလၢအတနၢ်ဟူဘၣ်ဒံး, မ့ၢ်နၢ်ဟူဝဲဒီးကပီၢ်ယၢ်လီၤက့ၤသးအိၣ်ဝဲအါမးဒံး ဘၣ်ဆၣ်တနၢ်ဟူဝဲဘၣ်ဒံးသ့ၣ်တဖၣ်န့ၣ် အဝဲန့ၣ်ပကဘၣ်အိၣ်မူဒၣ်လၢအဝဲသ့ၣ်အဂီၢ်, ကစၢ်ယွၤပာ်မူပှၤလၢတၢ်ဂ့ၢ်အဝဲန့ၣ်အဂီၢ်လီၤမ့ၢ်နီၤ. အဃိသတးဒီးမ့မ့ၢ် တုၤပတဲလၢခရံာ်ဖိအတၢ်အိၣ်မူန့ၣ် တမ့ၢ်တၢ်အိၣ်ဖျဲၣ်တၢတစုလၢမိၢ်ပၢ်လၢၤဘၣ်. မ့ၢ်တၢ်အိၣ်ဖျဲၣ်ခံစုတစုလၢကစၢ် ဝံၤအလီၢ်ခံဒီးတၢ်သံတအိၣ်ဒီးအီၤလၢၤဘၣ်. မ့ၢ်ဝဲဒၣ်တၢ်ဒုးအိၣ်ဘှံးအီၤ တၢ်မံမုာ်လၢခရံာ်အဘၢၣ်စၢၤဖိဝဲအံၤ တၢ်အိၣ်မူအဘၢၣ်စၢၤဖိဝဲအံၤလီၤ. ပအဲၣ်ဒိးတဲတၢ်ဂ့ၢ်ဖိဝဲန့ၣ်လီၤ. ဒ်ပမ့ၢ်ပှၤလၢအစူၢ်က့ၤနာ်က့ၤခရံာ်အသိးန့ၣ် တၢ်သံတအိၣ်ဒီးပှၤဘၣ်. မ့ၢ်ဒၣ်ကစၢ်ယွၤဒုးအိၣ်ဘှံးဃာ်ပှၤ, ကစၢ်ယွၤဒုးအိၣ်ဘှံးပှၤမ့ၢ်ဝံၤဒီး တုၤကစၢ်ယွၤအမုၢ်နံၤတုၤဝဲဒီး ပကဘၣ်ဂဲၤဆၢထၢၣ်က့ၤကိးဂၤဒဲး မၤသကိးတၢ်ဒီးကစၢ်ယွၤ, ဒီးတၢ်ကစံၣ်ညီၣ်ကဒီးပှၤလၢမ့ၣ်အူ တၢ်အုၣ်က့ၤခီၣ်က့ၤ မ့ၢ်တဟါမၢ်ဘၣ်ဆၣ်သနာ်က့ဒီး ပအိၣ်မူလၢဟီၣ်ခိၣ် ပမၤတၢ်ဒ်လဲၣ်ဒ်လဲၣ်, ပမ့တမ့ၢ်မၤထူရၤသ့ၣ်တဖၣ်ဒီး ပကဘၣ်ကွၢ်ဆၢၣ်မဲာ်. အဂ့ၢ်ဒ်အံၤ, ခိၣ်သလုးမ့ၢ်ဂ့ၤ, တၢ်ခွဲးတၢ်ယာ်ဖးဒိၣ်သ့ၣ်တဖၣ်လၢကစၢ်ယွၤကတဲာ်ကတီၤဃာ်လၢပဂီၢ်သ့ၣ်တဖၣ်ဒီး တမ့ၢ်လၢပကမၤန့ၢ်အီၤဘၣ်. ခီဖျိလၢပတ အိၣ်မူထွဲဒ်တၢ်ဘၣ်ကစၢ်အသးနီၤ. သးသမူအဝဲနံၤန့ၣ် ပှၤတနီၤနီၤန့ၣ် တၢ်မနုၤဒိးပၢဒိးဆှၢအီၤလဲၣ်န့ၣ် ပထံၣ်ဘၣ်ဝဲဒၣ်လၢ အမၤကမၣ်ဘၣ်တၢ်, အကဲပှၤခရံာ်ဖိလံ, အကဲပှၤခရံာ်ဖိစူၢ်က့ၤနာ်က့ၤခရံာ်ဘၣ်ဆၣ် မၤကမၣ်တၢ်ဖးဒိၣ်ဖးဒိၣ်ဒီး တုၤဒၣ်လဲာ်အိၣ်ဝဲလၢတၢ်လီၢ်ဖဲတသ့လၢၤဘၣ်အဃိဒီး ဘၣ်ဟးဃ့ၢ်အိၣ်သဒၢသးလၢတၢ်လီၢ်အဂုၤအဂၤ, အခီပညီ တၢ်လၢအမၤတ့ၢ်ဝဲအလီၢ်လံၤသ့ၣ်တဖၣ်န့ၣ် အတၢ်မၤနၢၤအီၤ, အတၢ်ဆှၢအီၤလီၤ, အတၢ်မၤနၢၤအီၤလီၤ. ပှၤဒ်အသိးသ့ၣ်တဖၣ်အိၣ်ဝဲနီၤ. တနံၤညါအံၤ ပှၤဒ်အံၤအသိးသ့ၣ်တဖၣ်မ့ၢ်အိၣ်ဘၣ်ဖုန့ၣ်နီၤ, မ်ပကဆိကမိၣ်က့ၤကစၢ်ယွၤကလုၢ်ကထါထံထံဆးဆးလီၤ. ပှၤဒ်န့ၣ်သ့ၣ်တဖၣ်န့ၣ် မ့ၢ်အိၣ်လၢဖဲလဲၣ်မ့ၢ်မၤတၢ်ထဲလဲၣ်ထဲလဲၣ်ဘၣ်ဆၣ် သးပ့ၤနီၣ်ဝဲတသ့ဘၣ်. အတၢ်ဒဲးဘးဖးဒိၣ်ဝဲန့ၣ်န့ၣ် သ့ၣ်နီၣ်က့ၤဝဲလီၤ, သ့ၣ်နီၣ်က့ၤဝဲလီၤ. ဒီးပထံၣ်ဘၣ်လၢအဝဲသ့ၣ်န့ၣ် ကဘၣ်ဒိၣ်ထီၣ်ထီထီၣ်ခါဆူညါလၢအတၢ်အိၣ်မူအဂီၢ်န့ၣ် ခီဖျိလၢတၢ်လၢအပူၤကွံာ်အတၢ်ထုးက့ၤအီၤပျံၤအဃိန့ၣ် ဒိၣ်ထီၣ်ဝဲတသ့လၢၤဘၣ်, ဒိၣ်ထီၣ်ဝဲတသ့လၢၤဘၣ်. ဒ်န့ၣ်အသိးလီၤ. ပကဘၣ်ဆိကမိၣ်က့ၤ မ့ၢ်စ့ၢ်ကီးန့ၣ် ကစၢ်ယွၤန့ၣ် ဘၣ်အသးဒ်န့ၣ်လီၤဧါ. ကစၢ်ယွၤန့ၣ် ကမၢအဝဲတုၤဆူတၢ်ဟးဂီၤဒ်န့ၣ်လီၤဧါ. ပှၤကိးဂၤဒဲးဒုး ကအိၣ်ဒီးတၢ်ကမၣ်လီၤ. ပကမၤကမၣ်ဘူးတၢ်လီၤ. ဒီးဒ်ပမၤကမၣ်တၢ်အသိးဒီး တၢ်ဒဲးဘးအဘူးအလဲဒုးပကဘၣ်တူၢ်ဝဲလီၤ. ဘၣ်ဆၣ် မ်ပသုတမ့ၢ်တၢ်ဒဲးဘးအဘူးအလဲတစိၤသးတဂ့ၤအဂီၢ်ဒုး ကစၢ်ယွၤတဘၣ်အသးဘၣ်မးနီၤ. အဝဲန့ၣ်အလီၢ်လၢပကဘၣ်ဆိကမိၣ် ပမ့ၢ်ကွၢ်လၢလံာ်စီဆှံပူၤ ဒ်အမ့ၢ်ဝဲဒၣ်စီၤပၤစီၤဒၤဝံးသ့ၣ်တဖၣ်သနာ်က့ဒီး သ့ၣ်ညါကစၢ်ယွၤထဲလဲၣ်ထဲလဲၣ်နာ်က့ မၤကမၣ်တ့ၢ်တၢ်သ့ဝဲလီၤ. မၤကမၣ်တ့ၢ်တၢ်သ့ဝဲလီၤ. ဘၣ်ဆၣ်သနာ်က့ အဝဲကတိၤက့ၤဝဲဒၣ်လၢထါစံးထီၣ်ပတြၢၤ ယိၤ 32 အဆၢဖိ 5, 1 တုၤလၢ 5, ဘၣ်ဆၣ်ပကကွၢ်ထဲ 5, ထါစံးထီၣ်ပတြၢၤ 32 အဆၢဖိ 5 န့ၣ်တဲဝဲဒၣ်, ယဘိးဘၣ်သ့ၣ်ညါနၤလၢယတၢ်ဒဲးဘး, အဝဲတဲဝဲဒၣ်တၢ်ဒဲးဘး နဘိးဘၣ်သ့ၣ်ညါပှၤကညီဒီးအိၣ်ဒၣ်ပှၤကဖီၣ်နၤလီၤ. နတဲဘၣ်ပှၤကညီဒီးတဘူၣ်လၢၤဘၣ်, နကမၤဒ်လဲၣ်. နအိၣ်နာ်က့နသးအီၤတတုၤလီၤလၢၤဘၣ်. နအဲၣ်ဒိးတဲဘၣ်ပှၤကညီ, နမ့ၢ်တဲဘၣ်နကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ, တၢ်အိၣ်ထဲဒလၣ်လီၤ တၢ်ကပၤ. ဒီးတဲဘၣ်ဝဲဒၣ်အဆင်တပြေလၢၤဘၣ်. အဃိန့ၣ် ကျဲအိၣ်ဒၣ်တဘိလၢစီၤပၤဒၤဝံးသူဝဲဒၣ်လၢထါစံးထီၣ် 32 ဆၢဖိ 5 တဲဒၣ်, ယဘိးဘၣ်သ့ၣ်ညါနၤလၢယတၢ်ဒဲးဘး ဒီးယတၢ်အၢန့ၣ် ယတပာ်ခူသူၣ်ဘၣ်, သးတပာ်ခူသူၣ်ဒီး သးတၢ်အၢဒီးသးတၢ်ဒဲးဘးလၢကစၢ်ယွၤအမဲာ်ညါလၢၤဘၣ်. ယစံး, ယကတဲလီၤကျဲၤလီၤယတၢ်ကမၣ်လၢယွၤန့ၣ်, ဒီးနပျၢ်ကွံာ်ယတၢ်ဒဲးဘးလီၤ. တၢ်ထူၣ်ဖျဲးအကျဲအိၣ်ဝဲဒီပုၢ်ဝဲၢ်, တၢ်ထူၣ်ဖျဲးအကျဲအိၣ်ဝဲ, တလိၣ်လၢပကဘၣ်ဟးဃ့ၢ်ဒၣ်ဝဲဒ်နံၤဘၣ်. ပကမၤကမၣ်တၢ်ဒ်လဲၣ်ဒ်လဲၣ်, ပကအိၣ် ပကခီဖျိလၢပတၢ်ကမၣ်အဃိ, ပဟဲက့ၤကွၢ်ဆၢၣ်မဲာ်တၢ်တဘူၣ်ဧါ. တၢ်လီၢ်လၢနဟဲက့ၤကွၢ်ဆၢၣ်မဲာ်တဘူၣ်အလီၢ်န့ၣ် သ့ၣ်ညါဘၣ်စၢၤ, ကစၢ်ယွၤကသူနၤလၢတၢ်လီၢ်ဝဲန့ၣ်လီၤ. ဒီပုၢ်ဝဲၢ်, အဆိကတၢၢ်ပီၢ်ယၢ်လီၤက့ၤနသးလီၤ. အဆိကတၢၢ်န့ၣ် အလီၢ်အိၣ်လၢနကတဲလီၤကျဲၤလီၤက့ၤနတၢ်ဒဲးဘးလၢကစၢ်ယွၤအမဲာ်ညါ, တုၤကစၢ်ယွၤပျၢ်နၤလံ, တုၤကစၢ်ယွၤဘၣ်သူၣ်ဘၣ်သးနၤလံဘီန့ၣ်, နဒုၣ်နဒါလၢနပျံၤအီၤ, နဒုၣ်နဒါလၢနဆိကမိၣ်လၢမ့ၢ်ထံၣ်နၤဒီးကမၤအၢနၤသ့ၣ်တဖၣ်န့ၣ် ကစၢ်ယွၤကကတဲာ်ကတီၤဂၤတၢ်အဂ့ၤကတၢၢ်လၢနဂီၢ်လီၤ. တဘၣ်ဆိကမိၣ်တဂ့ၤ, တဘၣ်သးဟးဂီၤတဂ့ၤ. အဃိ သးသမူတနီၤ ခရံာ်ဖိအတၢ်လဲၤခီဖျိသးသမူတနီၤနီၤလၢ ခီဖျိလၢမၤကမၣ်ဘၣ်တၢ်အဃိဒီး ဘၣ်ဟးဃ့ၢ်အိၣ်သဒၢအိၣ်သဒၢသ့ၣ်တဖၣ် ဝံသးစူၤနၣ်ရံၣ်ခဲအံၤ တဲလီၤကျဲၤလီၤက့ၤသုတၢ်ဒဲးဘးလၢကစၢ်ယွၤအမဲာ်ညါ, ကစၢ်ယွၤကပျၢ်သုဒီးကတဲာ်ကတီၤက့ၤသုဒီး အဲၣ်ဒိးသူနၤ, ပမ့ၢ်ကွၢ်စီၤမိၤၡ့ ကစၢ်ယွၤအဲၣ်ဒိးသူအီၤလၢကဘၣ်ဟဲက့ၤအုၣ်က့ၤခီၣ်က့ၤပှၤအံၣ်စရ့လးဖိလၢကီၢ်အဲၤကူပတူးအပူၤအဂီၢ်န့ၣ်, ကစၢ်ယွၤမၢအမၤတၢ်ဒဲးဘးဖးဒိၣ်လၢကီၢ်အဲၤကူပတူးအပူၤ ဝံၤမး ကျဲလၢကဘၣ်ပၢဆှၢတၢ်အဂီၢ်န့ၣ် ကစၢ်ယွၤသိၣ်လိအီၤ, ကစၢ်သိၣ်လိအီၤ. ပှၤတဂၤလၢကစၢ်ယွၤကသူအီၤန့ၣ် အလီၢ်အိၣ်ဒိၣ်မးလၢကစၢ်သိၣ်လိဃာ်အီၤလီၤ. တနံၤညါအံၤ ကစၢ်ယွၤသိၣ်လိနၤ, ကစၢ်ယွၤထွဲနခီၣ် ဒ်လံာ်ကတိၤဒိတဲဘၣ်ပှၤမုၢ်ကၢၢ်အသိးန့ၣ် ကစၢ်ယွၤထွဲပခီၣ်န့ၣ် အလီၢ်အိၣ်ဒိၣ်မးလၢပမ့ၢ်သ့ၣ်ညါန့ၣ်, မ်ပကတူၢ်လိာ်တၢ်ဘၣ်ကစၢ်ယွၤအသး, မ်ပသုတပာ်ဒ့ၣ်ပာ်ကမၣ်ကစၢ်ယွၤတဂ့ၤ, ဒီးဖီတၢၣ်လၢကစၢ်ယွၤကတဲာ်ကတီၤန့ၣ် ပကလဲၤတုၤဝဲဒၣ်အဂ့ၤကတၢၢ်မးနီၤ. အဝဲတနံၤညါအံၤ ဒ်စီၤမိၤၡ့ ကစၢ်ယွၤဆီတလဲကွံာ်အတၢ်အိၣ်မူ ကဆီတလဲဒီးကသူအီၤအဂီၢ်န့ၣ် ကစၢ်ယွၤမၤဃာ်တၢ်တခါဘၣ်တခါ တခါဘၣ်တခါ. အဃိန့ၣ် တဘျီတဘျီ ဝဲပဆိကမိၣ်လၢပမၤကမၣ်ဘၣ်တၢ်အဃိ, ပမၤကမၣ်ဘၣ်တၢ်အဃိ ပသးတမုာ်ဘၣ်, ပမၤကမၣ်, ပမ့ၢ်တမၤကမၣ်ဘၣ်ဖုတၢ်ဒ်န့ၣ် မ့ၢ်ပကကဲထီၣ်တၢ်မနုၤအမနုၤဘျီဘျီ ပဆိကမိၣ်သ့နီၤ. ဘၣ်ဆၣ်သနာ်က့ ယွၤအပှၤဂီၢ်မုၢ်သ့ၣ်ဧၢ, တၢ်ဝဲအံၤတမ့ၢ်မီၢ်တီၢ်တဆးဘၣ်. တၢ်ဝဲအံၤတမ့ၢ်လၢဘၣ်တဘၣ်နဲၣ်ဒီးမၤကိး, တၢ်ဝဲအံၤမ့ၢ်ကစၢ်ယွၤအတၢ်သုးတၢ်ကျဲၤ, ကစၢ်ယွၤအတၢ်သုးတၢ်ကျဲၤလၢ မုၢ်တနံၤနကနၢ်ပၢၢ်ပှၤဒ်အံၤအသိးသ့ၣ်တဖၣ်, ဒီးမုၢ်တနံၤနကလဲၤတၢ်ဒ်သိး နမ့ၢ်တကဲဘုပှၤအိၣ်မူအိၣ်ဘီၣ်လီၤဃံၤလၢကျဲကပၤန့ၣ် နနၢ်ပၢၢ်ပှၤဒ်န့ၣ်စ့ၢ်တသ့ဘၣ်. နနၢ်ပၢၢ်ပှၤဒ်န့ၣ်စ့ၢ် နကွၢ်နကထံၣ်ဒၣ်လၢအတၢ်ဒဲးဘး, နမ့ၢ်တၢ်ဃုာ်ဘုပှၤတၢ် နမ့ၢ်တၢ်လီဘုပှၤတၢ်န့ၣ် ပှၤဒ်န့ၣ်စ့ၢ် နကွၢ်အီၤတလိၤစ့ၢ်ကီး. ကစၢ်ယွၤသူပှၤတဂၤလၢအလီၢ်တဂၤလၢအလီၢ်, ကသူပှၤအဂီၢ် ဒ်လဲၣ်ခီဖျိပှၤလၢတၢ်ဂ့ၢ်ဝဲန့ၣ်ဒီးတိၢ်ပှၤ, ဘၣ်ဆၣ်တမ့ၢ်လၢပကဘၣ်လဲၤလၢကျဲဝဲလၢပသံအဂီၢ်ဘၣ်. ပကဘၣ်သ့ၣ်ညါလီၤပသးလၢ ပမ့ၢ်ကုၢ်ဒီးလဲၤတၢ်လၢကျဲဒ်လဲၣ်ဒ်လဲၣ်ဘၣ်ဆၣ် ပခီၣ်ခါန့ၣ်မ့ၢ်ဝဲဒၣ် ကစၢ်ယွၤထွဲပှၤ မူက့ၤပှၤဆူအအိၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဆိကမိၣ်တၢတခါမ့ၢ်နီၤ, မၤကမၣ်ဘၣ်တၢ်အဃိဒီးပျံၤတၢ်, မၤကမၣ်ဘၣ်တၢ်အဃိဒီးပျံၤတၢ်. ပှၤဒ်အံၤမ့ၢ်အိၣ်နီၤ သးဟးဂီၤတဂ့ၤ, နၣ်ရံၣ်ပီၢ်ယၢ်လီၤက့ၤသုသး. ဒီးခံမံၤတမံၤအံၤန့ၣ် ပှၤတနီၤနီၤန့ၣ် ပှၤမၤကမၣ်အီၤအဃိ, တမ့ၢ်လၢအမၤကမၣ်ဒီးပှၤညီဘၣ်, ပှၤမၤကမၣ်အီၤအဃိ အဲၣ်ဒိးမၤဘၣ်ဝဲန့ၣ်လီၤ. မၤတၢ်ဖဲလဲၣ်ဖဲလဲၣ် အိၣ်ဖဲလဲၣ် အဲၣ်ဒိးလူၤဃုဘၣ်ဝဲန့ၣ်ဒီး အဲၣ်ဒိးမၤဝဲလီၤ. ခီပညီတၢ်သူၣ်ဒိၣ်သးဖျိးန့ၣ် နဲၣ်အီၤကျဲလီၤ. တၢ်သူၣ်ဒိၣ်သးဖျိးန့ၣ် ပၢပၢၢ်အီၤလၢအတၢ်အိၣ်မူလီၤ. ကစၢ်ယွၤမၤတၢ်တသ့လၢၤဘၣ်နီၤ. ပှၤဒ်အသိးသ့ၣ်တဖၣ်လီၤဘၣ်ယုာ်နီၤ. အဝဲအံၤန့ၣ် တုၤဒၣ်လဲာ် တၢ်သူၣ်ဒိၣ်သးဖျိးတခါအံၤ မၤအီၤမ့ၢ်နၢၤဘၣ်ဖုန့ၣ် လၢခံကမၤကမၣ်ဘၣ်တၢ်သ့ဝဲဒၣ်မ့ၢ်နီၤ. အဃိန့ၣ်တနံၤညါအံၤ နမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် သ့ၣ်နီၣ် စီၤအ့ၡီၤ, စီၤအ့ၡီၤ အပုၢ်မၤကမၣ်တၢ်ဟံးကွံာ်အတၢ်ဆိၣ်ဂ့ၤ, ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 27 အဆၢဖိ 41 ဒီးဆူညါန့ၣ် ပကထံၣ်ဘၣ်တၢ်ဂ့ၢ်ဝဲအံၤနီၤ. စီၤအ့ၡီၤလၢအသးပူၤန့ၣ် ပျၢ်ဝဲတကဲဘၣ်, ပျၢ်ဝဲဒၣ်စီၤယၤကိာ်အတၢ်မၤအီၤတကဲဘၣ်, အသူၣ်ဒိၣ်သးဖျိးတၢ်ဒိၣ်မးလီၤ. ဘၣ်ဆၣ်သနာ်က့ဒီး လၢခံန့ၣ် အဝဲထိၣ်ကဆှၣ်လီၤကွံာ်သးလီၤ, ပျၢ်ကွံာ်နီၤ. တနံၤညါအံၤ ပှၤလၢအမၤကမၣ်နၤတဂၤအံၤန့ၣ် မၤကမၣ်နၤဝံၤဒီး ဟးမးသးပ့ၤနီၣ်ဝဲဒၣ် တၢ်လၢအမၤကမၣ်နၤလံ. နဲဒၣ်ခီနသးထီၣ် နသးထီၣ်ဝဲန့ၣ် ကဲထီၣ်တၢ်ဆူးတၢ်ဆါသ့, ကဲထီၣ်တၢ်တံာ်တာ်ဖးဒိၣ်လၢနဂီၢ် သ့ဝဲဒၣ် တုၤဒၣ်လဲာ်နမၤနသံသ့ဝဲဒၣ်နီၤ, လီၤဘၣ်ယိၣ်ဒိၣ်မးလီၤ. အဃိန့ၣ် စီၤပ့းတရူးအနီၢ်ကစၢ်ဒၣ်ဝဲ ကစၢ်ခရံာ်တဲအီၤလၢ မးသဲအဆၢဒိၣ် 16 အဆၢဖိ 19 န့ၣ် ယဟ့ၣ်လီၤနၤမူခိၣ်အနီၣ်ဝံၤ, ကယဲၢ်တၢ်လၢနပျၢ်လၢဟီၣ်ခိၣ်န့ၣ် ယကပျၢ်လၢမူခိၣ်ခဲလၢာ်အသိးန့ၣ်, နမ့ၢ်အိၣ်ဘၣ်လၢတၢ်ဒ်န့ၣ်အလီၢ်ဒီး တနံၤညါအံၤနနၢ်ဟူကစၢ်ယွၤကလုၢ်ကထါဝဲအံၤလံအဃိဒီး ပျၢ်ကွံာ်အီၤ, ဝံသးစူၤပျၢ်ကွံာ်အီၤ, လၢနဂံၢ်နဘါနပျၢ်မနုၤန့ၣ် ဃ့တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ကစၢ်ယွၤကဟ့ၣ်နၤတၢ်ဂံၢ်တၢ်ဘါ, ကစၢ်ယွၤအိၣ်လၢနကပၤလၢကမၤစၢၤနၤလၢတၢ်ဂ့ၢ်ဝဲအံၤအဂီၢ်လီၤ. ဒ်စီၤအ့ၡီၤပျၢ်ကွံာ်အပုၢ်အတၢ်ကမၣ်ဒီးထိၣ်ကဆှၣ်လီၤတဘျီဃီန့ၣ် ဒီပုၢ်ဝဲၢ်က့ၤထံၣ်လီၤက့ၤသး မၤသကိးတၢ်အိၣ်တၢ်လၢတၢ်ပှဲၤတၢ်ဆိၣ်ဂ့ၤ ခံခီယာ်ဘးနီၤ သ့ၣ်တဖၣ်အံၤအိၣ်ဝဲဒၣ်လၢအပူၤန့ၣ် ပထံၣ်ပသ့ၣ်ညါဝဲလီၤ. ဘၣ်မနုၤအဃိလဲၣ်န့ၣ် မးသဲ 16, 19 န့ၣ်တဲဝဲဒၣ်နီၤ ဒီးယကဟ့ၣ်လီၤနၤလၢမူခိၣ်အဘီအမုၢ်အနီၣ်ဝံၤ, ဒီးဖဲဒၣ်နစၢဃာ်လၢဟီၣ်ခိၣ်ချၢတမံၤမံၤန့ၣ် ကဘၣ်တၢ်စၢဃာ်လၢမူခိၣ်, အဝဲအံၤလီၤပျံၤဒိၣ်မးနီၤ ကစၢ်ယွၤအကလုၢ်ကထါလီၤ. နမ့ၢ်စၢဃာ်တၢ်တမံၤမံၤလၢဟီၣ်ခိၣ် ကဘၣ်တၢ်စၢဃာ်လၢမူခိၣ်နီၤ, တဘၣ်ရှောင်ဖးကွံာ်လံာ်စီဆှံတဆၢအံၤတဂ့ၤ, တဘၣ်လဲၤသဒၣ်အီၤတဂ့ၤ, ဖးအီၤခဲအံၤခဲအံၤနီၤ. အဂ့ၢ်ဒ်အံၤ, မ့ၢ်ဝဲဒၣ်တၢ်တဆၢလၢကစၢ်ယွၤဒုးပလီၢ်ဘၣ်အဃိလီၤနီၤ. ဒီးဖဲဒၣ်နဃဲၤလီၤလၢဟီၣ်ခိၣ်တမံၤမံၤန့ၣ် ကဘၣ်တၢ်ဃဲၤလီၤလၢမူခိၣ်, ဖဲဒၣ်နဃဲၤလီၤတမံၤမံၤန့ၣ်နီၤ, တုၤတမ့ၢ်လၢနတစူၢ်က့ၤနာ်က့ၤခရံာ်ဒီးနမၤတၢ်ဝဲအံၤအဃိ နတုၤလၢမူခိၣ်ဘီမုၢ်ဘၣ်နီၤ. စီၤပ့းတရူးန့ၣ် အဆိကတၢၢ်သ့ၣ်ညါဝဲလၢ ခရံာ်မ့ၢ်ယွၤအဖိခွါလၢတၢ်အုၣ်က့ၤခီၣ်က့ၤကစၢ် ဒီးနာ်ဝဲအဃိဒီး ခံမံၤတမံၤတၢ်ပိာ်ထွဲအခံန့ၣ်မ့ၢ်ဝဲဒၣ်လၢ ကဘၣ်ပျၢ်တၢ်. နတနာ်ခရံာ်ဖဲန့ၣ်နပျၢ်တၢ်အဃိ တဘၣ်ဆိကမိၣ်လၢနကတုၤတၢ်အုၣ်က့ၤခီၣ် တမ့ၢ်ဒ်န့ၣ်ဘၣ်နီၤ. တၢ်အကါဒိၣ်ဒ်မ့ၢ်ဒၣ်တၢ်နာ်ခရံာ်ဝံၤအလီၢ်ခံဒီး တၢ်လၢနပျၢ်အီၤတကဲဘၣ်ဆၣ် ယွၤသးစီဆှံအိၣ်လၢနကပၤလၢကမၤစၢၤနၤဒ်သိး နကပျၢ်တၢ်ဒီးလၢမူခိၣ်တၢ်ကပျၢ်နၤန့ၣ်လီၤ. ဒီးပှၤအိၣ်ဒံးဝဲဒၣ်အဂၤတကလုာ်အီၤဒုး တမ့ၢ်လၢအမၤကမၣ်ပှၤညီစ့ၢ်ကီးဘၣ်, တမ့ၢ်အီၤလၢပှၤမၤကမၣ်အီၤစ့ၢ်ကီးဘၣ်, ဘၣ်ဆၣ်ခီဖျိလၢပှၤမၤအီၤလၢတၢ်အဂ့ၤလီၤ. ဘၣ်ဆၣ်သနာ်က့ဒီး ကဲထီၣ်တၢ်တံာ်တာ်လၢအဝဲသ့ၣ်အီၤအဃိဒီး တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် မ်အဝဲတၢ်အိၣ်မူမ့ၢ်နီၤ, တၢ်ကိၢ်တၢ်ဂီၤလၢအဝဲထီဘိန့ၣ် တမ့ၢ်လၢတၢ်တအိၣ်အဃိတၢ်ကိၢ်တၢ်ဂီၤဘၣ်နီၤ. ပှၤသ့ၣ်တဖၣ်အံၤန့ၣ် ပထံၣ်ဘၣ်ပှၤဒ်လဲၣ်စးလဲၣ်န့ၣ် မ့ၢ်ဝဲဒၣ်ပှၤလၢ အဒိၣ်ထီၣ်ဘၣ်လၢမိၢ်ပၢ်လၢ အစံးကါဒိၣ်မးသ့ၣ်တဖၣ် ဃံးဖီၣ်ဃံးဂၤအဖိသ့ၣ်တဖၣ်လီၤ. တၢ်လၢတၢ်ပှဲၤခဲလၢာ်လီၤ. ဘၣ်ဆၣ်ဖိဝဲအံၤန့ၣ် မၤသးတၢ်ကိၢ်တၢ်ဂီၤအိၣ်ဒီးအီၤလီၤ. တၢ်တမုာ်ဘၣ်ဒီး တၢ်အီၣ်တၢ်အီလၢပှဲၤ တၢ်လၢပှဲၤဒီးခဲလၢာ် ဘၣ်ဆၣ်လၢအသးပူၤန့ၣ် အတၢ်ဆိကမိၣ်န့ၣ် အိၣ်ဒၣ်မ့ၢ်ဘၣ်မနုၤ မ့ၢ်ဘၣ်မနုၤနီၤ. ဒီးတနီၤနီၤန့ၣ် လီၤစၢၤလီၤသွဲၣ်ဘၣ်ဝဲဒၣ်လၢမိၢ်ပၢ်လၢအသးဆူၣ်ဒိၣ်မးလၢထံကီၢ်ဒီးပှၤကလုာ်သ့ၣ်တဖၣ်အဂီၢ်လီၤ. တသ့ဘၣ် နဘၣ်မၤတၢ်တၢ်ဝဲအံၤလီၤ. အသးအိၣ်ဧါတအိၣ်ဧါဒီး ပတသ့ၣ်ညါဘၣ်နီၤ. တနီၤနီၤဒ်ဒီး မိၢ်ပၢ်လၢအဆူၣ်ဒိၣ်မးလၢတၢ်ဘူၣ်တၢ်ဘါ, ပတၢ်ဘူၣ်တၢ်ဘါမး ပတၢ်ဘူၣ်တၢ်ဘါလီၤ. ပဂဲကနၣ်မး ပဂဲကနၣ်လီၤနီၤ, ပကရၢကရိမး ပကရၢကရိလီၤ. တလိၣ်ပဘၣ်လဲၤဘူးဘံဘူတၢ်ဒ်ဒ်စါသ့ၣ်တဖၣ်မးနီၤ. တၢ်သ့ၣ်တဖၣ်အံၤန့ၣ် လၢအဝဲအဂီၢ် ကစၢ်ယွၤအတၢ်တိာ်ပာ်န့ၣ် ဟါမၢ်ကွံာ်ဝဲဒၣ်နီၤ. ကစၢ်ယွၤအတၢ်တိာ်ပာ်လၢအဝဲအဂီၢ်န့ၣ် အိၣ်ဘၣ်စၢၤဝဲလၢကစၢ်ယွၤတချုးတ့လီၤဘၣ်ဆၣ် ခီဖျိလၢတၢ်ဖီၣ်ဃံးဂၤအီၤဒ်သ့ၣ်တဖၣ်အဃိန့ၣ် ဟါမၢ်ဝဲဒၣ်သ့. အဃိန့ၣ် ယွၤပှၤဂီၢ်မုၢ်ဒ်အံၤစါသ့ၣ်တဖၣ် နၣ်ရံၣ်မ့ၢ်အိၣ် ဒီးမ့ၢ်နၢ်ဟူဘၣ်ကစၢ်ယွၤကလုၢ်အခါအံၤဒီး မ်ပကဃုယွၤနီၢ်နီၢ်လၢပတၢ်အိၣ်မူအပူၤလီၤနီၤ. မ်ပကဃုယွၤတၢ်မ့ၢ်တၢ်လီၤ. အဂ့ၢ်ဒ်လဲၣ်, 1 ယိၤဟၣ်အဆၢဒိၣ် 4 ဆၢဖိ 18 နီၤ. 1 ယိၤဟၣ်အဆၢဒိၣ် 4 ဆၢဖိ 18 န့ၣ် တဲဝဲဒၣ်ပှၤလၢ တၢ်ပျံၤတၢ်ဖုးတအိၣ်ဘၣ်လၢတၢ်အဲၣ်တၢ်ကွံအပူၤဘၣ်. ပမ့ၢ်တမၤန့ၢ်ယွၤဒ်န့ၣ် တၢ်ပျံၤတၢ်ဖုးသ့ၣ်တဖၣ်ကအိၣ်ဒၣ်လၢပပူၤလီၤနီၤ. မ့မ့ၢ်တၢ်အဲၣ်တၢ်ကွံအလၢအပှဲၤန့ၣ် ဟီထီၣ်ကွံာ်တၢ်ပျံၤတၢ်ဖုးဒီးတၢ်ကိၢ်တၢ်ဂီၤ. အဂ့ၢ်ဒ်အံၤ, တၢ်ပျံၤတၢ်ဖုးန့ၣ်အိၣ်ဒီးတၢ်ကိၢ်တၢ်ဂီၤ, ဒီးပှၤလၢအပျံၤတၢ်န့ၣ် တလၢထီၣ်ပှဲၤထီၣ်လၢတၢ်အဲၣ်အပူၤဘၣ်. အလီၢ်အိၣ်ဒိၣ်မး, အလီၢ်အိၣ်ဒိၣ်မးလၢ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်ဒီး ပကဃုက့ၤယွၤနီၢ်နီၢ်နီၤ. ပသုတတီၢ်ဒ့ၣ်တီၢ်ကမၣ် ပှၤလၢအဖီၣ်ဃံးပှၤဒ်သ့ၣ်တဖၣ်တဂ့ၤ, အဝဲသ့ၣ်ထံၣ်တၢ်လၢပဂီၢ်လၢအဂ့ၤဒီးမၤဝဲလီၤ. အဂ့ၢ်ဒ်အံၤ, ပကဘၣ်နၢ်ပၢၢ်အီၤလီၤ. အဝဲသ့ၣ်ဆိကမိၣ်ဝဲဒၣ်လၢ သုမ့ၢ်ယဖိအဃိန့ၣ် ဒ်ယမ့ၢ်တၢ်အသိးသုကဘၣ်မ့ၢ်တၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတ့လီၤပၢ်န့ၣ်ပၢ်လီၤ, ဖိန့ၣ်ဖိလီၤန့ၣ် အဝဲ အတၢ်နၢ်ပၢၢ်တတုၤဒံးဘၣ်အဃိန့ၣ် မ်သုကနၢ်ပၢၢ်တုၤဒီးဃုယွၤလၢတၢ်ကီတၢ်ခဲဝဲန့ၣ်အပူၤဒီးထူၣ်ဖျဲးတက့ၢ်န့ၣ် မ့ၢ်တၢ်ဒုးပလီၢ်ဒီးသ့ၣ်နီၣ်က့ၤသးလၢမုၢ်ဂီၤနၣ်ရံၣ်စ့ၢ်ကီးန့ၣ်လီၤနီၤ. မ့မ့ၢ်အဂၤတခါန့ၣ် ပှၤတနီၤနီၤန့ၣ်မ့ၢ်ဝဲဒၣ် တၢ်သူၣ်လီသးကွံမီနီၤ, တၢ်သူၣ်လီသးကွံ, နမ့ၢ်ကွၢ်တၢ်အိၣ်မူဒီးတၢ်လၢတၢ်ပှဲၤခဲလၢာ်လံ. ဘၣ်ဆၣ်သနာ်က့ဒီး အဝဲဆိကမိၣ်ဝဲဒၣ်, တၢ်အိၣ်ဒီးယၤထဲအံၤန့ၣ် ယသးမံမ့ၢ်ထဲအံၤန့ၣ် ယတၢ်မ့ၢ်အိၣ်အါထီၣ်န့ၢ်ဒံးအဝဲအံၤန့ၣ် ယကသးမံဒိၣ်န့ၢ်အလီၢ်, တၢ်ဟဲဒ်အံၤနီၤ, တၢ်ဟဲနုာ်လၢအသးပူၤ, တၢ် အန့ၣ်မး တၢ်သးကွံန့ၣ် တၢ်မီအတၢ်အိၣ်မူမးနီၤ, တၢ်သးကွံမီအတၢ်အိၣ်မူ, အဃိသတးဒီး အလီၢ်အလၤဖိအိၣ်ထဲအံၤဒီး ဟးထီၣ်က့ၤလီၤဒီးမၤသးအတၢ်မုာ်ဘၣ်. ယလီၢ်ယလၤအိၣ်ထဲအံၤမုာ်မနုၤညီ, ယလီၢ်ယလၤမ့ၢ်ဒိၣ်န့ၢ်အံၤတစဲးဒ်ဂၤ အဆင်ကပြေမနုၤ ဒ်အံၤသးမၠိမးနီၤ. တၢ်သ့ၣ်တဖၣ်အံၤန့ၣ် တုၤအမီနၤဘီန့ၣ် ပှၤကညီန့ၣ် တညီလၢကဲၣ်ဆိးဘၣ်, ကညီလၢစဲးဒၣ်ဘၣ်. နမ့ၢ်သ့ၣ်ညါလီၤက့ၤနသးဒီး မ်နကပီၢ်ယၢ်လီၤက့ၤနသးဘၣ်ဆၢဘၣ်ကတီၢ်စ့ၢ်ကီးန့ၣ်တက့ၢ်. 1 တံၤမသ့း အဆၢဒိၣ် 6 အဆၢဖိ 10 န့ၣ် တဲဝဲဒၣ်ဒ်လဲၣ်နီၤ, အဂ့ၢ်ဒ်အံၤ, တၢ်အဲၣ်စ့ မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဂံၢ် အဂံၢ် တၢ်အၢတၢ်သီအဂံၢ်န့ၣ် တဲဝဲဒၣ်တၢ်အဲၣ်စ့, စ့န့ၣ်လိၣ်, ပတၢ်အိၣ်မူပူၤစ့တအိၣ်တသ့ဘၣ်. ဘၣ်ဆၣ်မ်ပသုတအဲၣ်စ့တဂ့ၤ, ပကအဲၣ်ဒၣ်ယွၤလၢအတ့လီၤပှၤနီၤ. အဝဲန့ၣ် ပှၤတနီၤနီၤဆၢန့ၢ်ဘၣ်သတးဒီးဃၣ်ကွံာ်အသးလၢတၢ်နာ် လီၤပျံၤလီၤပျံၤနီၤ, တၢ်လၢ တၢ်လုၢ်ကိလုၢ်ကပာ်မီပှၤဝဲန့ၣ် လီၤပျံၤတုၤဒၣ်လဲာ်, တုၤဒၣ်လဲာ်န့ၣ် တဲဝဲဒၣ် ပကဃၣ်ကွံာ်ပသးလၢတၢ်နာ်ကစၢ်ယွၤအပူၤသ့ဝဲ, လီၤပျံၤဒိၣ်မး. အဃိသတးဒီး တနံၤညါအံၤ, တနံၤညါအံၤ ဒ်ကတိၤဒိ အဆၢဒိၣ် 16 အဆၢဖိ 9 တဲဝဲအသိးလီၤ. နမ့ၢ်ကူၣ်နကျဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, မ့မ့ၢ်ယွၤန့ၣ် ဆှၢဝဲဒၣ်ပထွဲဒၣ်ပခီၣ်ခါသ့ၣ်တဖၣ်လီၤ. ဘၣ်ဆၣ်ယွၤမ့ၢ်တၢ်အဲၣ်တၢ်ကွံအဃိန့ၣ် ဆှၢပှၤထွဲပှၤကယီကယီလီၤ. တၢ်လၢပကနာ်န့ၣ် အတဘၣ်အသးဘၣ်. ပမ့ၢ်သ့ၣ်ညါလီၤပသးဒီး မ်ပကပီၢ်ယၢ်လီၤက့ၤသးဒီး ဟဲက့ၤဆူကစၢ်အအိၣ်ဒီး ပကဃုကစၢ်အတၢ်တိာ်ပာ်လၢပဖီခိၣ်ဒီး မ်ပကလဲၤတၢ်ဒ်န့ၣ်ဆိဆိ, မ့တမ့ၢ်ဘၣ်ဖိဒီး တၢ်ဃံးတၢ်စ့ၤဒီးတၢ်ကီတၢ်ခဲသ့ၣ်တဖၣ် ကနၣ်န့ၣ်ဒိၣ်န့ၢ်လီၤ. အဂ့ၢ်ဒ်အံၤ, နမ့ၢ်ကူၣ်ဒီးလဲၤတၢ်ဒ်လဲၣ်ဒ်လဲၣ်ဘၣ်ဆၣ် ကစၢ်ယွၤန့ၣ်ဘၣ်ဒၣ်အသးလၢ တ့လီၤနၤကဒဲကနၤန့ၣ် နကဘၣ်မ့ၢ်တၢ်ဒ်အံၤန့ၣ် အိၣ်ဘၣ်စၢၤအသိးန့ၣ် မ်နကဘၣ်မၤလၢပှဲၤအဂီၢ်န့ၣ် မ်တၢ်ဒဲးဘးသုတဆှၢနၤတဂ့ၤ လၢနတၢ်အိၣ်မူအပူၤ, မ်တၢ်သူၣ်ဒိၣ်သးဖျိးသုတဆှၢနၤလၢနတၢ်အိၣ်မူအပူၤတဂ့ၤ, မ်မိၢ်ပၢ်လၢအတသ့ၣ်ညါဒံးကစၢ်သ့ၣ်တဖၣ်သုတဆှၢနၤတဂ့ၤဒီး တၢ်သးလီသ့ၣ်တဖၣ်သုတဆှၢနၤတဂ့ၤ, မ့မ့ၢ်တခီ ယွၤသးစီဆှံ ကဒိးပၢဒိးဆှၢနၤလၢနတၢ်အိၣ်မူအပူၤန့ၣ် မ့ၢ်တၢ်ကါဒိၣ်ဒိၣ်မးလီၤ. တနံၤညါအံၤ ယွၤသးစီဆှံလၢအအိၣ်လၢနပူၤအံၤ ဟ့ၣ်အီၤတၢ်လီၢ်, ဟ့ၣ်အီၤတၢ်ဆၢကတီၢ်, ဒီးနကသ့ၣ်ညါယွၤတၢ်တိာ်, ဒ်သရၣ်မုၣ်အဲစတၢ်အ့တဲဝဲဒၣ်အသိးလီၤ. စီၤစဃဲန့ၣ် ဟ့ၣ်ဝဲဒၣ်တၢ်ဆၢကတီၢ်ဒီးဟ့ၣ်ဝဲဒၣ်တၢ်လီၢ်လၢ ကစၢ်ယ့ၣ်ၡူးခရံာ်အဃိသတးဒီး သ့ၣ်ညါဘၣ်ဝဲဒၣ်ကစၢ်ခရံာ်အတၢ်တိာ်ပာ်, ဒီးတုၤနသ့ၣ်ညါယွၤအတၢ်တိာ်, ကီၢ်ပယီၤအပူၤကစၢ်ယွၤမၤတၢ်ဒ်လဲၣ်, ဝ့ၢ်တီအူပူၤကစၢ်ယွၤမၤတၢ်ဒ်လဲၣ်, နမ့ၢ်တသ့ၣ်ညါနဒီနတဒၢနၤတသ့ဘၣ်. နမ့ၢ်သ့ၣ်ညါမးနကဘၣ်မၤတၢ်ဒ်လဲၣ်န့ၣ် နကသ့ၣ်ညါလီၤ. နကသ့ၣ်ညါတၢ်ဝဲန့ၣ်အဂီၢ် တနံၤညါအံၤ အလီၢ်အိၣ်ဒိၣ်မးလၢ နကဘၣ်ဟ့ၣ်တၢ်ဆၢကတီၢ်လၢကစၢ်အဂီၢ်ဒီး နကဘၣ်ဟ့ၣ်တၢ်လီၢ်လၢကစၢ်အဂီၢ်လၢနတၢ်အိၣ်မူအပူၤဒီး ယွၤသးစီဆှံကပၢနၤတက့ၢ်န့ၣ် မ့ၢ်တၢ်ဒုးသ့ၣ်နီၣ်လီၤပသးလၢတနံၤညါအံၤပတၢ်လဲၤအပူၤလီၤ. ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.